Hello မုၢ်ပၢ်ဒီပုၢ်ဝဲၢ်သရၣ်သမါ သမူသကိးခဲလၢာ်, ပာ်လီၤန့ၢ်သုတၢ်ကစီၣ်အမုာ်တခါ, တၢ်ကစီၣ်အမုာ်လၢသရၣ်မုၣ်ရ့လိာ်ဖီ, အဝဲဟ့ၣ်တၢ်ကစီၣ်, ဒီးအဝဲဒၣ် အဖျိထီၣ်ဝဲဒၣ် အန့ၣ်မ့ၢ် လံာ်စီဆှံကၠိ လၢအပျဲလၢ online အဃိသတးဒီး တၢ်ကစီၣ်မုာ်မး အဃိသတးဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးဒဲး ပကဒိကနၣ်သကိး ဒီးတုၤအကတၢၢ်နီၤ ဒီးကဲထီၣ်က့ၤတၢ်ဘၣ်လၢပဂီၢ်သပှၢ်ကတၢၢ်န့ၣ်လီၤ. အဝဲမ့ၢ်ယတၢ် ဒုးသ့ၣ်ညါသုဒီးတၢ်ဃ့ကညးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မး ပကနၣ်သကိးတက့ၢ်နီၤ. ဒိၣ်မးလီၤ. လီၤမၢ်ယဲလီၤမၢ်အံၤလီၤမၢ်ဖးယံာ်, ဘၣ်မနုၤအဃိလဲၣ်န့ၣ် ယသ့ၣ်ညါယတဲတ့ၢ်အသိးလီၤ. တချုးဒံးလၢ ယကဟဲယလီၤမၢ်န့ၣ် ယတဲလၢယကမၤ တၢ်ပဘၣ်မၤတၢ်သးခုကစီၣ်န့ၣ် အဆိကတၢၢ်လၢပဖိပလံၤအကျါလီၤ. ဘၣ်မနုၤယဖိသ့ၣ်တဖၣ်လိၣ်ဘၣ်ဝဲဒၣ် တၢ်သးခုကစီၣ်လၢယကကွဲက့ၤလွဲက့ၤလၢ ခရံာ်လၢတၢ်အိၣ်ဖှိၣ်အဒူၣ်အထၢပူၤ ဒ်သိးအဝဲသ့ၣ်တဖၣ်ကအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤန့ၣ်လီၤ. ဒီးယသ့ၣ်ညါလၢအဝဲသ့ၣ်တဖၣ်န့ၣ် ကစၢ်ယွၤအဘျုးအဖှိၣ်လီၤ. ယကွဲဒုးနံၣ်လံသၢဂၤလံနီၤ. ယသ့ၣ်ညါလၢအဝဲသ့ၣ်ဒုး ဆီလီၤအသးလၢတၢ်အိၣ်ဖှိၣ်ပူၤနံၣ်လံ ဒီးအိၣ်ဘၣ်ဝဲဂၢၢ်ဂၢၢ်ကျၢၤကျၢၤလံ တၢ်စူၢ်တၢ်နာ်မ့ၢ်တယိးထဲထဲန့ၣ်ဘၣ်ဆၣ်သနာ်က့ဒီး ယသ့ၣ်ညါလၢအဝဲပူၤဖျဲးထီၣ်လၢ မုၣ်ကီၤလံၢ်တၢ်အၢတၢ်သီအတၢ်လီတၢ်ဝ့ၤမုၣ်ကီၤလံၢ် အတၢ်အိၣ်ဆူၣ်အိၣ်ချ့န့ၣ်သၢဂၤလံနီၤ. အိၣ်တ့ၢ်ဒံးထဲတဂၤဒံး, ထဲတဂၤသဒါဖိတဂၤန့ၣ် ထီဘိန့ၣ်မ့ၢ်တဲလီၤ တၢ်ပာ်ကဲ တၢ်ဆၢကတီၢ်ဘၣ်လၢ နကဘၣ် repent နသးလံနီၤ, နသးအိၣ် 13 နံၣ်လံ. အဃိန့ၣ် ကြၢးလၢနကဘၣ်အိးထီၣ်နသး တၢ်ဂ့ၤဒီးတၢ်အၢန့ၣ် နသ့ၣ်ညါလံ. အဃိန့ၣ် နကဘၣ်ပီၢ်ယၢ်လီၤက့ၤနသး, ဒီးဃၣ်ဃၢၤနသးဆူကစၢ်ခရံာ်အအိၣ်, ဒီးနကဘၣ်ဒိးသူၣ်ဒိးဘၢနသး, ဒီးနကဘၣ်နာ်ခရံာ်လၢအပှ့ၤက့ၤနၤလၢ တၢ်အၢတၢ်သီတၢ်ဒဲးဘးလီၤ. ဘၣ်ဆၣ်ဒီးဖဲအံၤဒ်ပသ့ၣ်ညါလၢပကမၤတၢ်လီၤ, ဘၣ်မၤဒ်လီၤ, ပတုာ်တသ့ဘၣ် ဘၣ်မၤလီၤ. အဃိန့ၣ်ဒီး လိၣ်ဘၣ်စ့ၢ်ကီးသုတၢ်ထုကဖၣ်, မိၢ်ပၢ်ပုၢ်ဝဲၢ်သရၣ်သမါဖိဒီးတၢ်ထုကဖၣ် လၢ ပတၢ်သိၣ်လိဖိလံၤအပူၤ, ပသုတမ့ၢ်ပှၤလၢ အအိၣ်မံခ့မံသပ့ၤတဂ့ၤ, ပကဘၣ်ဆီၣ်လီၤမ့မ့ၢ်ကိးမုၢ်နံၤမုၢ်နၤဒဲးန့ၣ်လီၤ. အဃိန့ၣ် လိၣ်စ့ၢ်ကီးသုတၢ်ထုကဖၣ်န့ၣ်လီၤ. ဒီးလၢတနံၤညါအံၤန့ၣ် တၢ်လၢ လံာ်စီဆှံအံၤန့ၣ် ဟ့ၣ်လီၤယနီၢ်န့ၣ်မ့ၢ်ဒၣ် တိခိၣ်န့ၣ်မ့ၢ်ဒၣ်လံာ်မၤတၢ်အဆၢဒိၣ် 12 ဒီးအဆၢဖိ 30 ဖဲန့ၣ်လီၤ. လံာ်မၤတၢ်အဆၢဒိၣ် 12 အဆၢဖိ 30, ပမ့ၢ်ကွၢ်က့ၤလံာ်မၤတၢ်တဘ့ၣ်အံၤန့ၣ် ပှၤကွဲးတၢ်န့ၣ် ယဘၣ်မနုၤယဘၣ်ဃုထၢလံာ်မၤတၢ်ဒီးလံာ်လူၤကၣ်လဲၣ်န့ၣ်လီၤ. လံာ်မၤတၢ်ဒီးလံာ်လူၤကၣ်န့ၣ် ပှၤကွဲးတၢ်န့ၣ် မ့ၢ်ဝဲဒၣ်စီၤလူၤကၣ်န့ၣ်လီၤ. ကသံၣ်သရၣ်စီၤလူၤကၣ်န့ၣ်လီၤ. ဒီးအဝဲကွဲးဝဲတၢ်လီၢ်တၢ်ကျဲအဆၢကတီၢ်န့ၣ် လၢပမၤလိဘၣ်အီၤန့ၣ် တဲဝဲဒၣ်လၢ ဖဲကဲစၤရံၤဒီး ရိမ့ၤအဆၢကတီၢ်ဖဲန့ၣ်လီၤ. ဒီးတၢ်ကွဲးအဆၢကတီၢ်န့ၣ်မ့ၢ်ဝဲဖဲဒၣ် ခါနးဖဲခရံာ်အနံၣ် 60 ဒီး 62 အဘၢၣ်စၢၤဖဲန့ၣ်န့ၣ်, ဒီးတၢ်လီၢ်တၢ်ကျဲမ့ၢ်ဖဲကဲစၤရံၤဒီး ရိမ့ၤအဆၢကတီၢ်ဖဲန့ၣ် ပကထံၣ်ဘၣ်လၢရိမ့ၤသ့ၣ်တဖၣ်ဒိၣ်စိဝဲဒၣ်အဃိဒီး ဖဲန့ၣ် အဝဲဒၣ်စီၤလူၤကၣ်နီၢ်ကစၢ်ဒၣ်ဒ်မ့ၢ်ကသံၣ်သရၣ်တဂၤအသိးန့ၣ် ဟးထီၣ်ဟးလီၤ ကူစါယါဘျါပှၤညီဒီး အဝဲသ့ၣ် အဝဲန့ၣ် ပကသ့ၣ်ညါလၢ ကသ့ၣ်ညါဝဲတၢ်ဂ့ၢ်တၢ်ကျိၤအါနီၢ်လၢပှၤစူၢ်တၢ်သးခုကစီၣ်ဒ်ပှၤတၢ်မၢဖိသ့ၣ်တဖၣ်သ့ၣ်ညါဝဲဒၣ် ကွဲးဒၣ်န့ၣ် မၤတၢ်ဒီးလံာ်လူၤကၣ်န့ၣ်လီၤ. ဒီးတနံၤညါအံၤန့ၣ် တၢ်လၢပကမၤလိန့ၣ် ယကွၢ်တၢ်ဆၢကတီၢ်န့ၣ် လဲၤဖးယံာ်လံနီၤ, တတီၤတတီၤတတီၤန့ၣ်လဲၤဖးယံာ်လံ. ဒီးယဲယတၢ်စံၣ်တဲၤတဲလီၤဒီး ယတၢ်ဟ့ၣ်ဂံၢ်ဟ့ၣ်ဘါဒီး ယတၢ်ဒုးသ့ၣ်နီၣ်ထီၣ်လိာ်က့ၤသးကစၢ်ယွၤကလုၢ်ကထါန့ၣ် ယကွၢ်န့ၣ် တကၢကီၢ်လိာ်အသးဒီးတၢ်ဆၢကတီၢ်ခါန့ၣ်ဘၣ်နီၤ. ပမ့ၢ်ကွၢ်တကၢကီၢ်လိာ်သးဘၣ်. ဘၣ်မ့ၢ်ပမ့ၢ်မၤအီၤန့ၣ် ပမ့ၢ်တဲလၢအကစံၣ်ကစူၤန့ၣ် ကတံာ်တာ်ယံာ်ရၣ်နီၤ. အဃိန့ၣ် ယကွၢ်ဒ်တကယံာ်တစဲးအဃိန့ၣ် ယကမၤတၢ် 10 အမံးနံး 10 အဆံ မံးနံးဖဲန့ၣ်ဘၣ်လီၤနီၤ. ဘၣ်မနုၤဃိလဲၣ် ယမ့ၢ်တဲအီၤဒီးကထီဘျီန့ၣ် ပှၤဆ့ၣ်နီၤတကဲလၢၤဘၣ်. ဘၣ်မနုၤဃိလဲၣ် ယနီၢ်ကစၢ်ဒၣ် ယလဲၤခီဖျိဘၣ်နီၤ, ယလဲၤခီဖျိဘၣ်. ပှၤညီမ့ၢ်တဲတၢ်မ့ၢ်ထီန့ၣ် ယကနၣ်တကဲဘၣ်နီၤ, လၢအပူၤကွံာ်နီၤ, ဖဲယအိၣ်ဒံးလၢတၢ်ခံးတၢ်နၤတၢ်ဆၢကတီၢ်ခါန့ၣ် ယပူၤကွံာ်န့ၣ် ပှၤညီမ့ၢ်စံၣ်တဲၤတဲလီၤဟ့ၣ်ဂံၢ်ဟ့ၣ်ဘါယၤ, မ့ၢ်ဟ့ၣ်ပှၤတၢ်သိၣ်လိနဲၣ်ယုာ်ဘၣ်ဃးယွၤကလုၢ်ကထါ ယွၤတၢ်သိၣ်တၢ်သီဘၣ်န့ၣ် ကနၣ်တန့ၢ်တၢ်မိၣ်ကနၣ်လၢသးတဆၢဒီးခံဆၢလီၤ. အကတၢၢ်ထဲ 4 မံးနံး 5 မံးနံးန့ၣ်ဘၣ်လီၤနီၤ, ကနၣ်တမုာ်ဘၣ်. တၢ်လၢန့ၣ်န့ၣ် ဂၤဘၣ်ယၤသ့ၣ်ညါလၢာ်လံနီၤ. ဘၣ်ဆၣ်ဖဲဃုထံၣ်က့ၤခရံာ်အတၢ်မ့ၢ်တၢ်တီ, လံာ်စီဆှံအတၢ်မ့ၢ်တၢ်တီတဘျီဃီန့ၣ်နီၤ, ပှၤလၢအစံၣ်တဲၤတဲလီၤဟ့ၣ်ဂံၢ်ဟ့ၣ်ဘါပှၤ, သိၣ်ဂ့ၤသီဂ့ၤပှၤ, လံာ်စီဆှံမ့ၢ်လံာ်တၢ်သိၣ်တၢ်သီတဘ့ၣ်လၢနီၢ်သး, လၢပကသ့အိၣ်မူဒီးစိာ်မူစိာ်ဂဲၤဒ်နီၢ်ခိဒီး လံာ်တၢ်သိၣ်တၢ်သီနီၢ်သးစ့ၢ်ကီးအိၣ်ဒီးလံာ်အတၢ်သိၣ်တၢ်သီအဃိသတးဒီး ပကစိာ်မူစိာ်ဂဲၤဒီးဒ်သိး ပမဲာ်သးအါ ပကတဲလဲၣ် အသူအိၣ်ဖျဲၣ် အဝါအိၣ်ဖျဲၣ်, အကွ့လီအိၣ်ဖျဲၣ်န့ၣ် ပထံၣ်အီၤလီၤက့ၤပသးခဲလၢာ်အဂီၢ်လီၤ. အဃိသတးန့ၣ်ဒီး ပှၤမ့ၢ်ဟ့ၣ်ဂံၢ်ဟ့ၣ်ဘါယၤ, ဟ့ၣ်ဒုးသ့ၣ်နီၣ်ထီၣ်က့ၤယၤ, ကိးမုၢ်နံၤဒဲးန့ၣ် ယကနၣ်မုာ်, ထီဖဲလဲၣ်ထီဖဲလဲၣ်ဘၣ်ဆၣ်န့ၣ် ယကနၣ်အီၤမုာ်, ဘၣ်မနုၤလဲၣ် ယမၤလိန့ၢ်ဝဲဒၣ် တၢ်လၢပှၤစံးကတိၤသ့ၣ်တဖၣ် လံာ်စီဆှံအါဆၢအတၢ်ဘၣ်ထွဲလိာ်ပှၤသးန့ၣ်လီၤ. ခဲအံၤန့ၣ် ပကစးထီၣ်ပတၢ်တဂၤန့ၣ်လီၤ. လၢဒ်သိးလၢ ပကတဲလဲၣ် တၢ်ဟ့ၣ်ဂံၢ်ဟ့ၣ်ဘါဒ်ယကွဲးအီၤတဘျီတခီၣ် ဖဲယအိၣ်ဘှံးအဆၢကတီၢ် ယကွဲးအီၤအိၣ်တဘျုးဆၢ, ဘၣ်ဆၣ်န့ၣ် ယဃ့ဘါထုကဖၣ်လၢကစၢ်ယွၤလီၤ. ဒုးထံၣ်ယၤ, ဒုးထံၣ်ယၤတၢ်လၢယကဘၣ်တဲတနွံညါ ဒ်သိးကကဲထီၣ်ဝဲဒၣ်တၢ်မၤစၢၤလၢ ပဖိပလံၤသ့ၣ်တဖၣ်အဂီၢ်မ့ၢ်ဂ့ၤ, ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒုးထံၣ်ယၤ ဒီးဒုးသ့ၣ်ညါယၤတက့ၢ်. ယဃ့ဘါထုကဖၣ်လီၤ. လၢယနီၣ်တ့ၢ်အီၤတခါန့ၣ် ယဃ့ဘါထုကဖၣ်လၢယသးဘျီဘျီလီၤ. ဒီးတၢ်ထိးဘၣ်ယသးလၢလံာ်စီဆှံတဆၢ, ဒီးဖဲန့ၣ်ဒီးယက့ၤကွၢ်က့ၤဒီးလံာ်စီဆှံအတၢ်ဘၣ်ထွဲဒီးမ့ၢ်ဝဲဒၣ် တၢ်ဂ့ၢ်ခိၣ်တီလၢအမ့ၢ်အတၢ်အီၣ်ယၤလီၤက့ၤသးန့ၣ်လီၤ. ပနီၣ်ဘၣ်က့ၤ ပဖံယနီၢ်ကစၢ်ဒၣ်ပှဲၤတဲဝဲလၢအပူၤကွံာ်လီၤ. သရၣ်တဂၤန့ၣ်ဟဲဟ့ၣ်ဝဲ တၢ်စံၣ်တဲၤတဲလီၤဘၣ်ဃးဒီး ထးခိၣ်အတၢ်စံးတၢ်ကတိၤ, ဒီးပတံၤကျိာ်ဖိမဟါတနွံန့ၣ်ပှၤဘၣ်ဃးဒီး ဘၣ်တိၢ်န့ၢ်အတၢ်မၤလိာ်, ဒီးတနွံညါအံၤန့ၣ်မ့ၢ်ဝဲဒၣ် တၢ်လၢယပာ်လီၤန့ၢ်ဒၣ်တၢ်ပီၢ်ယၢ်လီၤက့ၤသးန့ၣ်လီၤ. ဖဲလံာ်မၤတၢၤအဆၢဒိၣ် 17 ဒီးအဆၢဖိ 30 န့ၣ်တဲဒၣ်, မၤသးဒ်န့ၣ်ဒီး ပှၤတသ့ၣ်ညါဘၣ်တၢ်န့ၣ် ယွၤဝံသးစူၤတၢ်လီၤ. မ့မ့ၢ်ခဲကနံၣ်န့ၣ် မၤလိာ်ပှၤခဲလၢာ် အိၣ်လၢအလီၢ်တပူၤလၢ်လၢ် လၢအကပီၢ်ယၢ်လီၤက့ၤအသးန့ၣ်လီၤ. မ့ၢ်လံနီၤ. ကဲ တၢ်ကတိၤဝဲန့ၣ်ဟဲလၢမတၤတဂၤအအိၣ်လဲၣ်, ပမ့ၢ်က့ၤဆိကမိၣ်န့ၣ်, တၢ်ကတိၤဝဲန့ၣ်ဟဲလၢကစၢ်ယွၤအအိၣ်, ဟဲလၢကစၢ်ယွၤအအိၣ်, ဒီးဆူကစၢ်ယွၤအတၢ်ဘၣ်တ့သ့ၣ်တဖၣ်အအိၣ်လီၤ. ဆူကစၢ်ယွၤအတၢ်ဘၣ်တ့နၤနၤဒီးယၤသ့ၣ်တဖၣ်အအိၣ်လီၤ. တမ့ၢ်ပှၤဂၤအအိၣ်ဘၣ်. အဃိသတးန့ၣ်လီၤ, ပမ့ၢ်ကွၢ်က့ၤ တၢ်ပီၢ်ယၢ်လီၤက့ၤသးအံၤန့ၣ် မ့ၢ်တၢ်ကတိၤဟဲလၢကစၢ်ယွၤအအိၣ်, ဒီးမ့ၢ်စ့ၢ်ကီး တၢ်တခါလၢပကဘၣ်ဃၣ်က့ၤပသး, ဒီးပီၢ်ယၢ်လီၤက့ၤသးလၢ ယွၤအခီၣ်ထံးမဲာ်ညါန့ၣ်လီၤ. ဒီးပလၢတၢ်ပီၢ်ယၢ်လီၤက့ၤသးန့ၣ် တမ့ၢ်တၢ်အကီဘၣ်. ပမ့ၢ်ဆိကမိၣ်တမ့ၢ်တၢ်အကီဘၣ်. ပတဘၣ်ဟ့ၣ်ကျိၣ်ဟ့ၣ်စ့ဘၣ်. မုၢ်မဆါတနံၤညါ ပမ့ၢ်လဲၤ ဆှၢထီၣ် visa သ့ၣ်ဂ့ၤနီၤ, ပမ့ၢ်လဲၤမၤဝဲဒၣ် passport သ့ၣ်ဂ့ၤ, ပမ့ၢ်လဲၤပဘၣ်ဟ့ၣ်ကျိၣ်စ့. မ့မ့ၢ်တၢ်ပီၢ်ယၢ်လီၤက့ၤသးတခါန့ၣ် ပတဘၣ်ဟ့ၣ်ကျိၣ်စ့နီတဘၣ်ဘၣ်နီၤ. အပှ့ၤတလၢာ်နီတဘၣ်ဘၣ်. မ့ၢ်တၢ်လၢအညီလၢပကဘၣ်မၤအီၤလီၤ. ဒီးမ့ၢ်တၢ်ညီလၢတၢ်တကီလၢပဂီၢ်ဘၣ်. ဘၣ်မနုၤအဃိလဲၣ်န့ၣ်, တၢ်လၢတၢ်ပီၢ်ယၢ်လီၤက့ၤသးန့ၣ် ဟဲခီဖျိဒၣ်အသးလၢ ပှၤတဂၤအသးပူၤလီၤ. ပှၤတဂၤအသးပူၤလီၤ. နသးပူၤလၢနကဆီတလဲကွံာ်အီၤ တၢ်အၢဆူတၢ်ဂ့ၤလီၤ. အခီပညီန့ၣ် နသးန့ၣ် နကဆိကမိၣ်တၢ်အၢ တၢ်အၢအကလုာ်အဂီၢ်သ့ၣ်တဖၣ်လီၤ. ဘၣ်ဆၣ်နာ်က့န့ၣ် လၢလံာ်စီဆှံဖိတဆၢမ့ၢ်ဂ့ၤ, လၢတၢ်ကတိၤလၢတၢ်ဟ့ၣ်ဂံၢ်ဘါလၢ ဖဲတနွံဒီးတနွံပဟဲဘါယွၤဒီး ပှၤဟ့ၣ်ဂံၢ်ဘါပှၤဒီး ဒုးသ့ၣ်နီၣ်ထီၣ်က့ၤပှၤမ့ၢ်ဂ့ၤ, မ့ၢ်ဆဲးဘၣ်ပသးန့ၣ် ပဆီတလဲပသးသ့လီၤ. ဒီးတၢ်လၢယတၢ်ဆီတလဲယသးန့ၣ် ကစၢ်ဒၣ်ယဲယလဲၤခီဖျိဘၣ်ယဲလီၤ. တၢ်လၢယဃၣ်က့ၤယသးလၢကစၢ်ယွၤအအိၣ်န့ၣ် မ့ၢ်ဒၣ်လံာ်စီဆှံတဆၢလၢ ယသးပ့ၤနီၣ်အီၤတသ့ဘၣ်. ဒီးဘၣ်မနုၤအဃိလဲၣ်န့ၣ် ဖံအဝဲဒၣ်ကိးမုၢ်နံၤပလဲၤဘါယွၤလၢ First Baptist Church လၢဒီထီန့ၣ် အဝဲကိးမုၢ်နံၤမၤဝဲဒၣ်တၢ်ဖီၣ်လံာ်စီဆှံလီၤ. ဒီးပှၤအါဂၤဖီၣ်ဘၣ်လံာ်စီဆှံလီၤ. ဒီးလၢယဲယပှၤဖီၣ်ဘၣ်လံာ်စီဆှံအဂၤခဲလၢာ်အကျါန့ၣ် ယဲယဖီၣ်ဘၣ်လံာ်စီဆှံတဆၢ လၢအဒုးသ့ၣ်နီၣ်ထီၣ်က့ၤယၤ, ဒီးဒုးဃၣ်က့ၤယၤလၢတၢ်ပီၢ်ယၢ်လီၤက့ၤသးလၢ ယကဘၣ်ပီၢ်ယၢ်လီၤက့ၤယသးဒီးဃၣ်က့ၤသးလၢကစၢ်ယွၤအအိၣ်, ဒီးဟးဆူတၢ်အၢအက့ၢ်အဂီၤခဲလၢာ်န့ၣ်လီၤ. ဒီးလံာ်စီဆှံတဆၢန့ၣ်တဲအီၤလဲၣ်, ဖဲလံာ်လီၣ်ဖျါအဆၢဒိၣ် 22 ဒီးအဆၢဖိ 21 ဖဲန့ၣ်, ပကွၢ်ယကဟဲချ့ချ့လီၤ. ယကဟ့ၣ်တၢ်အဘူးအလဲဒ်ပှၤတဂၤဒီးတဂၤမၤဝဲအသိးလီၤ. အဃိန့ၣ်န့ၣ် ကစၢ်ယွၤတမၤယံာ်မၤနီၢ်အသးလၢၤဘၣ်. ကဟဲခၢမုၢ်ဆ့ၣ်ဧါ, ကဟဲခၢမုၢ်ဟါ, ကဟဲခၢမုၢ်နၤ, ပတိၤတဘၣ်နီတဂၤဘၣ်. အဃိန့ၣ်န့ၣ် အဝဲတမၤယံာ်မၤနီၢ်အသးဘၣ်. လံာ်မၤတၢ်စ့ၢ်ကီးကွဲးဝဲဒၣ်လီၤ. ကစၢ်ယွၤဝံသးစူၤတၢ်ဃဲၤဃဲၤလံ, ဝံသးစူၤဝဲလံ, အဲၣ်ဒိးမၤဟးဂီၤမုၣ်ကီၤလံၢ်ဒီးအပှၤကလုာ်သ့ၣ်တဖၣ်, ကအဲၣ်ဒိးမၤဟးဂီၤဝဲလဲကိာ်လီၤ. မၤဟးဂီၤဝဲတသ့ဘၣ် ဘၣ်မနုၤအဃိလဲၣ်. မ့ၢ်လၢအတၢ်ဘၣ်တ့သ့ၣ်တဖၣ်, မ့ၢ်လၢပဝဲဖိလံၤပျဲၢ်ဘီၣ်သ့ၣ်တဖၣ် လၢအတၢ်ဘၣ်တ့လၢမုၢ်မဆါတနံၤအံၤ ဒ်အမ့ၢ်ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်, ပဘံဘူစီၤဃါလိာ်ပသးဒီးမုၣ်ကီၤလံၢ် ဟီၣ်ခိၣ်အတၢ်ထူးတၢ်တီၤမ့ၢ် ဟီၣ်ခိၣ်အတၢ်မုာ်တၢ်ပျီမ့ၢ် ဟီၣ်ခိၣ်အတၢ်လီတၢ်ဝ့ၤသ့ၣ်တဖၣ်န့ၣ် ပဘံဘူဃုာ်လိာ်ပသးဒ်န့ၣ်အသိး, အဃိအဝဲမ့ၢ်မၤဟးဂီၤဘၣ်ဖုးမုၣ်ကီၤလံၢ်န့ၣ် ကဘၣ်ဃုာ်ဒီးအတၢ်ဘၣ်တ့သ့ၣ်တဖၣ် တမၤဒံးဝဲဘၣ်, တမၤဒံးဝဲဘၣ်. အဃိန့ၣ်န့ၣ် ဟ့ၣ်ဒံးဝဲဒ်တၢ်ဆၢကတီၢ်လၢ ပကဘၣ်ပီၢ်ယၢ်လီၤက့ၤပသး, ဒီးပကဟးဆှဲးဝံၤတၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး တၢ်ထူၣ်ဖျဲးလၢကစၢ်ယွၤမၤန့ၢ်ပှၤန့ၣ်ဝံၤလံ. ပမ့ၢ်ကွၢ်က့ၤလၢ ကီၢ်အဲၤကူပတူးအပူၤန့ၣ် ပှၤဂံၢ်ဝဲဒၣ်, ပှၤကညီပိာ်ခွါန့ၣ်အိၣ်ဝဲဒၣ်အဂၤဃုကလီၢ်, ထဲပိာ်ခွါလီၤ, ဃုကလီၢ်, ဃုကလီၢ်န့ၣ် စံးဟးဖျဲးထီၣ်လၢကီၢ်အဲၤကူပတူးပူၤန့ၣ်တန့ၢ်ဘၣ်. အဂံၢ်အဘါတအိၣ်ဘၣ်, ဃ့ထူၣ်ဖျဲးထီၣ်အသးတန့ၢ်ဘၣ်. ဘၣ်မနုၤအဃိလဲၣ်. ခီဖျိလၢဖၤရိၤန့ၣ် အတၢ်ဒိၣ်စိဒိၣ်ကမီၤလၢအဖီခိၣ်, မုၣ်ကီၤလံၢ်ဒိၣ်စိဒိၣ်ကမီၤလၢအဖီခိၣ်န့ၣ် ဂံၢ်ဘါဆူၣ်ဖဲလဲၣ်ဆူၣ်ဘၣ်ဆၣ်နာ်က့န့ၣ် ဃ့ထူၣ်ဖျဲးထီၣ်တန့ၢ်ဘၣ်. အဃိန့ၣ် ဃ့ထူၣ်ဖျဲးထီၣ်တန့ၢ်ဘၣ်အဃိန့ၣ် န့ၢ်ဒၣ်တခါလၢအမ့ၢ်ဝဲဒၣ် ဘူးလဲကပၤအသွံၣ်, လၢအမ့ၢ်ဝဲဒၣ် သိဖိအသွံၣ်, ဘၣ်တၢ်မၤစဲအီၤဒီးဟံၣ်ထူၣ်ကပၤနီၤ, ဒီးမၤထူၣ်ဖျဲးထီၣ်က့ၤအီၤလၢ တၢ်စိာ်မၢကဲကုၢ်အဂၤန့ၣ်လီၤ. ဒ်န့ၣ်အသိးန့ၣ် ပဝဲလၢမုၢ်မဆါတနံၤန့ၣ် ကစၢ်ခရံာ်မၤန့ၢ်ပှၤဝံၤလံ. ကစၢ်ခရံာ်ဟဲလီၤ, သ့ၣ်ညါဝဲမ့ၢ်ဟဲလီၤလၢဟီၣ်ခိၣ်ချၢအံၤန့ၣ် သ့ၣ်ညါဝဲ ကဘၣ်တူၢ်တၢ်ထဲလဲၣ်ထဲလဲၣ်န့ၣ်သ့ၣ်ညါဝဲ, ကဘၣ်တူၢ်တၢ်န့ၣ်သ့ၣ်ညါဝဲ, ဘၣ်ဆၣ်မ့ၢ်လၢအအဲၣ်ဘၣ်ပှၤနးနးယၤယၤ အတၢ်ဘၣ်တ့သ့ၣ်တဖၣ်အဃိန့ၣ် မ့ၢ်ဘၣ်တူၢ်တၢ်ဖဲလဲၣ်တူၢ်ဘၣ်ဆၣ်, ခီဖျိလၢအသွံၣ်န့ၣ်ပှ့ၤကပှၤလၢ တၢ်ထူၣ်ဖျဲးအလီၢ်ဒ်အဃိန့ၣ်လီၤ. အိၣ်ဒၣ်လၢတၢ်ပီၢ်ယၢ်လီၤက့ၤသးန့ၣ် မ့ၢ်ဒၣ်လၢနးနးယၤယၤစုပူၤလီၤ. မ့ၢ်လၢနးနးယၤစုပူၤလီၤ. တမ့ၢ်လၢယပှၤမိၢ်ပှၤကတဲဝဲ, ညါတဂၤမၤတၢ်ကန့ၣ်ကန့ၣ်မ့ၢ် ဟဲတဲ တမ့ၢ်ထဲသုဘၣ်နီၤ, ယၤယပာ်စ့ၢ်ကီးလီၤ. တၢ်ပီၢ်ယၢ်လီၤက့ၤသးန့ၣ် ယၤယပာ်စ့ၢ်ကီးလီၤ. ပဝဲကိးဒံနီၢ်ဂၤဒဲးလီၤ. ပမ့ၢ်ပှၤတၢ်ဒဲးဘးဖိလီၤ. ဘၣ်ဆၣ်နာ်က့ ကစၢ်ဖဲလၢဖိသၣ်လၢအပူၤဖျဲးလီၤခဲပျူပျါန့ၣ် မုၣ်ကီၤလံၢ်အဖိကိးဂၤဒဲးလီၤ. တၢ်မၤတထူၣ်ဖျဲးတၢ်ဒ်လၢခရံာ်န့ၣ် ကဲမုၣ်ကီၤလံၢ်အဖိကိးဂၤဒဲးလီၤ. အဃိသတးဒီး ဖဲစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးဒိးဘျၢအသးလၢထံ ဒီးနာ်က့ၤခရံာ်လၢအမ့ၢ် ဖဲလဲၤဆၢပလဲၤဆၢထၢၣ်လၢ ထံကျိခါန့ၣ် ပဆၢထၢၣ်ဃုာ်ဒီးခရံာ်, ပဆၢထၢၣ်ဃုာ်ဒီးခရံာ်လၢ တၢ်ပျၢ်ထီအီၤ, ဒီးပပှၤဘျၢလီၤပှၤန့ၣ် မ့ၢ်ပသံဃုာ်ဒီးခရံာ် လၢအဘၣ်တၢ်ပျၢ်ထီတဂၤ, ဒီးဖဲပှၤဝံၢ်ထီၣ်ပှၤန့ၣ် ပမူဃုာ်ဒီးခရံာ်လၢအဂဲၤဆၢထၢၣ်သမူထီၣ်က့ၤလၢတၢ်သံတဂၤအဃိန့ၣ် ပမ့ၢ်ပကဲဒၣ်ပှၤအသီလံ, ပတကဲလၢပှၤအလီၢ်လံၤလၢၤဘၣ်. ပမ့ၢ်ပှၤအသီလၢခရံာ်အပူၤလံ. အဃိန့ၣ်န့ၣ် တၢ်ထူၣ်ဖျဲးကစၢ်ခရံာ်မၤန့ၢ်ပှၤဝံၤလံ, အိၣ်ဒၣ်လၢပကဘၣ်ပီၢ်ယၢ်လီၤက့ၤသးဒီးဃၣ်က့ၤသးဆူကစၢ်အပူၤန့ၣ်လီၤ. ဒီးအဂၤတမံၤန့ၣ် ဖဲလံာ်မးသဲအဆၢဒိၣ် 21 ဒီး 28 န့ၣ် သိၣ်လိစ့ၢ်ကီးပှၤလီၤ. လံာ်မးသဲအဆၢဒိၣ် 21 အဆၢဖိ 28 န့ၣ်, ဒီးဘၣ်ဆၣ်ဒီးသုကဆိကမိၣ်ဒ်လဲၣ်. ပှၤတဂၤအဖိအိၣ်ခံဂၤ, ဒီးဟဲဆူအခီၣ်ထံးတဂၤအအိၣ်ဒီးစံးဝဲဒၣ်, ဖိဧၢ, လဲၤမၤတၢ်လၢယစပံးလီၢ်မုၢ်မဆါနံၤတက့ၢ်. ဒီး 29 န့ၣ်တဲဝဲဒ်လဲၣ်, စံးဆၢဝဲဒီးစံးဝဲဒၣ်, ယတလဲၤဘၣ်, ဘၣ်ဆၣ်ဒီးလၢခံန့ၣ် ပီၢ်ယၢ်လီၤက့ၤအသးဒီးလဲၤဝဲလီၤ. ပမ့ၢ်ကွၢ်လံာ်စီဆှံတဆၢန့ၣ် ခီဖျိန့ၣ် အတိခိၣ်ဒ်တဲဝဲ ယတလဲၤဘၣ်, ယတမၤဘၣ်. ဘၣ်ဆၣ်ဒီးလၢခံဒီး ခီဖျိလၢ အပၢ်တၢ်ကတိၤအဃိန့ၣ် ဟဲနုာ်လၢအသးပူၤ, ဟဲနုာ်လၢအသးပူၤဒီး ဆီတလဲကွံာ်အသးတဘျီဃီဒီး လၢလီၢ်ခံန့ၣ်လဲၤဝဲလီၤ. တၢ်ပီၢ်ယၢ်လီၤက့ၤသးမ့ၢ်တၢ်တံၢ်န့ၣ်စ့ၢ်ကီးလီၤ. ခီဖျိလၢအခီၣ်ထံးဒ် ပတမၤဘၣ်, ပတမၤဘၣ်. ဘၣ်ဆၣ်နာ်က့ဒီးလၢလီၢ်ခံဒီး တုၤမ့ၢ်သးစီဆှံမ့ၢ်ထိးဘၣ်ပသးလၢ ပကပီၢ်ယၢ်လီၤက့ၤသးန့ၣ် အိၣ်ဒၣ်လၢပသးပူၤန့ၣ် ဟဲထီၣ်ဒၣ်တစဲးဖိန့ၣ် ပသးန့ၣ်ဆီၣ်လီၤက့ၤအသးဒီးပီၢ်ယၢ်လီၤက့ၤသးလီၤ. တၢ်ပီၢ်ယၢ်လီၤက့ၤသးန့ၣ် နတလိၣ်လဲၤသံကွၢ်ပှၤကညီနီတဂၤဘၣ်. နတလိၣ်လဲၤသံကွၢ်တၢ်အိၣ်ဖှိၣ်သရၣ်, နတလိၣ်လဲၤသံကွၢ်သရၣ်ဒိၣ်, နတလိၣ်လဲၤသံကွၢ် ပိာ်မုၣ်ကရၢကျဲးစၢးကရၢဘၣ်. နကစၢ်ဒၣ်နဲ, နကစၢ်ဒၣ်နဲ နကပီၢ်ယၢ်လီၤက့ၤန့ၣ် မ့ၢ်ဒၣ်နကစၢ်ဒၣ်နဲ, နၤဒီးကစၢ်ယွၤ, နၤဒီးကစၢ်ခရံာ် ပီၢ်ယၢ်လီၤက့ၤသး, တလိၣ်နလဲၤသံကွၢ်ပှၤကညီနီတဂၤဘၣ်. ဘၣ်ဆၣ်ဖဲနလဲၤမၤမံတန့ၢ်လၢၤနီတဘျီ, ယပီၢ်ယၢ်လီၤသးတန့ၢ်နီတခီဘၣ်လီၤ. ယလိၣ်စဲကဲတၢ်မၤစၢၤလၢ ပှၤတဂၤဂၤကဒုးနၢ်ပၢၢ်ယၤ ယွၤအကလုၢ်ကထါ အတၢ်မ့ၢ်တၢ်တီဒီး နလဲၤထံၣ်လိာ်ဒီး pastor မ့ၢ်ဂ့ၤ, နလဲၤထံၣ်လိာ်ဒီးတၢ်အိၣ်ဖှိၣ်သးပှၢ်န့ၣ် ဒုးနၢ်ပၢၢ်က့ၤနၤ, အဝဲန့ၣ်မ့ၢ်တၢ်တခါလၢ တၢ်ပီၢ်ယၢ်လီၤက့ၤသးအပနီၣ်န့ၣ်လီၤ. ဘၣ်ဆၣ်ပှၤတနီၤနီၤန့ၣ် ပီၢ်ယၢ်လီၤက့ၤအသး ခီဖျိဒၣ် လံာ်စီဆှံတဆၢအတၢ်ထိးဘၣ်အသး, ဒီးလံာ်စီဆှံတဆၢအတၢ်ဒုးသ့ၣ်နီၣ်ထီၣ်က့ၤလၢပီၢ်ယၢ်လီၤက့ၤအသးန့ၣ်လီၤ. ဒီးပကွၢ်ဒီးလံာ်စီဆှံအဂၤတကတီၢ်တတီၢ်န့ၣ်ဖဲလဲၣ်, 2 ကရံၣ်သူးအဆၢဒိၣ် 7 ဒီးအဆၢဖိ 10 ဖဲန့ၣ်ဖဲလဲၣ်, အဂ့ၢ်ဒ်အံၤ, တၢ်သးအုးဘၣ်ဃးဒီးယွၤန့ၣ် ဒုးအိၣ်ထီၣ်က့ၤတၢ်ပီၢ်ယၢ်လီၤက့ၤသး တုၤလၢတၢ်အုၣ်က့ၤခီၣ်က့ၤ လၢပသးအုးလၢအဃိအလီၢ်တအိၣ်ဘၣ်. မ့မ့ၢ်တၢ်သးအုးဘၣ်ဃးဒီးဟီၣ်ခိၣ်န့ၣ် ဒုးအိၣ်ထီၣ်တၢ်သံလီၤ. အဝဲတခါအံၤန့ၣ် တၢ်သးအုးဘၣ်ဃးဒီးတၢ်ပီၢ်ယၢ်လီၤက့ၤသး မ့ၢ်ဝဲဒၣ် ခီဖျိန့ၣ် တၢ်သးအုးတၢ်ပီၢ်ယၢ်လီၤက့ၤသးန့ၣ် ခဲအံၤဒ်ယတမၤဘၣ်ဒ်ကစၢ်ယွၤတၢ်မၤသး, ယတမၤဘၣ်ဒ်ကစၢ်ယွၤဒံးဘၣ်, ဒုးသံဒံးယၤတဂ့ၤကစၢ်ဧၢ, ယသ့ၣ်နီၣ်ထီၣ်က့ၤ ယလဲၤ, ဖဲန့ၣ်အခါန့ၣ် snow လီၤ, snow လီၤဒီးဖဲန့ၣ် ဖဲ snow လီၤခဲအံၤအဆၢကတီၢ်သုထံၣ်လီၤ အဖီခိၣ်န့ၣ် ice နီၤ, ဘျီတုၤဒံးအတသီခံနၤန့ၣ် snow လီၤလၢဒီးဖီခိၣ်န့ၣ် ကပုာ်လုာ်ခဲဒံး, မ့ၢ်နတထံၣ် ice န့ၣ် နယီၤန့ၣ်ကပုာ်လီၤဒံး ဒီးဖဲန့ၣ်ယလဲၤယီၤယီၤဒီး ယကလဲၤကွၢ်ယဖိဒီးကလံၤန့ၣ်ဟဲထူၣ်လီၤ ယလဲၤကွၢ် ယပဲနုာ်ဆ့ကၤကလဲၤတၢ်တၢ်န့ၣ် လၢဆ့ကၤတၢ်ယလဲၤပာ်ညါပာ်ညါ, ယဟးန့ၣ်ယဟးဒ်စ့ၢ်ဖိတၢ်ဖိဆှီဆှီဆှီ ယတနီၣ်ဘၣ်လၢ ice န့ၣ်အိၣ်လၢတၢ်ဖးလၢ်ဘၣ်. ယလဲၤလဲၤလဲၤတုၤဖးဖီတကွၢ်ဒီး ယခီၣ်ဒ့တခါဒီးလဲၤမၤခွဲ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 ယၤ, အိၣ်ပတုာ်အကါအံၤမ့ၢ်တအိၣ်နီၤ အဝဲတလဲၤတလဲၤလဲၤယၤဒီး နစုဟါန့ၣ်သးထုးထီၣ်ထုးထီၣ်ဒ်န့ၣ် ကအိၣ်လၢဆ့ကၤထၢၣ်ပူၤထုးထီၣ်ဒ်န့ၣ် တၢ်ကဲတံၢ်ဃာ်သးန့ၣ် လီၤမၤအီၣ်တဖး လၢတချုးလၢယလီၤဟါန့ၣ်ယနီၤ ကစၢ်ဧၢ, ယမၤလိနကလုၢ်ကထါတဝံၤဒံးဘၣ်, ယမၤလိနကလုၢ်ကထါတဝံၤဒံးဘၣ်, ဒုးသံယၤတဂ့ၤဒီး, ဒီးယလီၤဃံဖးကနၣ်ဟဲန့ၣ် ခိၣ်သးခံ, ယအိၣ်လီၤဖဲန့ၣ်တဂဲၤဆၢန့ၣ်ဘၣ်. ဘျီဒုဒီးယဆိကမိၣ်တၢ်တဘျီမ့ၢ် အဘၣ်ဂ့ၤတၢ်န့ၣ် နာ်က့ယခိၣ်အမူန့ၣ်, မူဘျီဒု, ယဂဲၤဆၢထၢၣ်, ယဂဲၤဆၢထၢၣ်ယခိၣ်သးခံတဆါအီၤခဲန့ၣ်ကီး, ဒီးယလီၤဒုဂဲၤဆၢထၢၣ် တဘျီမ့ၢ်ယသံယၤ နာ်က့ယကလဲၤဆိၣ်လိာ်တုၤလၢကါခီၣ်ထံး, မ့ၢ်တုၤဘၣ်ဖုးယဖိမ့ၢ်ဟဲက့ၤတုၤမ့ၢ်ဖီၣ်ယဘၣ်တလံၤတသံဒံးဘၣ်. ဘၣ်ယလဲၤဃီၤတုၤလၢကါခီၣ်ထံးလီၤဒီး ယဖိဒါဟဲက့ၤလီၤလီၤ, ယဖီၣ်စုဒီးအဝဲဖီၣ်ဃာ်အီၤ တၢ်အံၤတသံဒံးဘၣ်, ယတမၤဘၣ်ဒ်ကစၢ်ယွၤတၢ်မၤအဃိ ကစၢ်ယွၤပာ်မူဒံးယၤလီၤ. အဝဲန့ၣ်မ့ၢ်တၢ်သးအုး, ဖဲနဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တၢ်ကိၢ်တၢ်ဂီၤ တၢ်ကီတၢ်ခဲအဆၢကတီၢ်မ့ၢ်ဂ့ၤ, နသးမ့ၢ်ဟဲထူဖၢၣ်ထီၣ်နၤလၢ ယတမၤဘၣ်ဒ်ကစၢ်ယွၤအတၢ်မၤဒံးဘၣ်, ယတမၤဘၣ်ဒ်ကစၢ်ယွၤတၢ်မၤဒံးဘၣ်, တၢ်ကပာ်မူနၤန့ၣ်, ဒီးနတၢ်အၢၣ်လီၤဒီးကစၢ်န့ၣ် တဘၣ်မၤဟးဂီၤဘၣ်. ဒီးဖဲန့ၣ်ဒီးယဟဲက့ၤဒီးယတဲဘၣ်ယဝၤဒီး ယပၢ်န့ၣ် တၢ်ယလီၤဃံၤအီၣ်ထီၣ်ကပာ်မူတဘၣ်, ယတသံဘၣ်. ယသ့ၣ်ညါလၢကစၢ်ယွၤန့ၣ် ကသူဒံးယၤလၢအတၢ်အိၣ်မူခါဆူမဲာ်ညါ, ဒ်သိးယကကဲထီၣ်တၢ်အုၣ်သးလၢပှၤအါဂၤအဂီၢ်အပူၤန့ၣ် ပာ်မူဒံးယၤလီၤ. အဃိန့ၣ်လံာ်စီဆှံတဲအီၤပှၤလၢ တၢ်ပီၢ်ယၢ်လီၤက့ၤသး ဘၣ်ဃးဒီးတၢ်အုၣ်က့ၤခီၣ်က့ၤ လၢပသးအုးလၢအဃိအလီၢ်တအိၣ်ဘၣ်. မ့ၢ်တၢ်သးအုးဘၣ်ဃးဒီးဟီၣ်ခိၣ်န့ၣ် ဒုးအိၣ်ထီၣ်တၢ်သ့လီၤ. မ့မ့ၢ်တၢ်သးအုးမ့ၢ်အိၣ်ဒီးဟီၣ်ခိၣ်ဒီး ပမ့ၢ် တနီၤနီၤဒီး ပကထံၣ်ဘၣ်လၢ တၢ်သးအုးဘၣ်ဃးဒီး ဟီၣ်ခိၣ်ဒုးဒိၣ်အသးပှၤတနီၤဒီး တဲအဲၣ်ဒိးကစၢ်ယွၤန့ၣ်အိၣ်ဒံးတနီၤဒံး, ပဒီပုၢ်ဒီဝဲၢ်အိၣ်လၢထံလီၢ်ကီၢ်ပူၤလၢတစူၢ်က့ၤနာ်က့ၤတနီၤန့ၣ် နမ့ၢ်တဲအီၤလၢပကနၢ်ဟူဘၣ်လီၤ လၢပမ့ၢ်ကွၢ် YouTube အဃိန့ၣ် အိၣ်အါမးနီၤ, ဘၣ်ဃးဒီးတၢ်ဘူၣ်တၢ်ဘါန့ၣ်အိၣ်အါမး တဲအၢဝဲအိၣ်ဒံးလီၤ. ဘၣ်ဃးလီၤသးအုးမးလီၤ လၢအဝဲသ့ၣ်အဂီၢ်နီၤ. ဒီးယကွၢ်က့ၤ ဖဲအဘူးအတံၢ် ပှၤကိးသုကသ့ၣ်ညါလီၤ, ပှၤကိးဖးမိၢ်လိာ်ဝဲန့ၣ်သံ, သံဝံၤလီၤဒ်ဒီး နာ်က့ဒီး ယကွၢ်ဒီး ပှၤလဲၤဘါနံၤကဒီးတၢ်လၢအသံဝံၤလီၤဒီးပှၤလဲၤဘါနၤ, တၢ်ဝဲန့ၣ်န့ၣ် ယကွၢ်ဒီး လီၤသးအုးလၢအဂီၢ်တမံၤက့ၤ, ဘၣ်မနုၤအဃိလဲၣ်, အတၢ်ထူၣ်ဖျဲးတအိၣ်ဒီးက့ၤ နလဲၤဘါန့ၣ်နာ်က့အတၢ်န့ၣ် ယဆိကမိၣ်လၢအခီပညီတအိၣ်ဘၣ်နီၤ, ဘၣ်မနုၤလဲၣ်န့ၣ် မ့ၢ်တၢ်ထူၣ်ဖျဲးအီၤဒ်ကစၢ်ယွၤမၤန့ၢ်အီၤဒ် ကစၢ်ခရံာ်မၤန့ၢ်အီၤဝံၤလံမ့ၢ်န့ၣ် ဘၣ်ဆၣ်နာ်က့အတၢ်ပီၢ်ယၢ်လီၤက့ၤအသးတအိၣ်န့ၣ် မ့ၢ်တၢ်သးအုးလၢအဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်က့ၤ ပမ့ၢ်ဘၣ်ဒီး ပှၤလၢအပီၢ်ယၢ်လီၤက့ၤအသးန့ၣ် တၢ်လၢအဟဲပၢၢ်ထီၣ်လၢအသးပူၤန့ၣ် မ့ၢ်ဒၣ်ပတမၤဒ်ဒီးကစၢ်ယွၤတၢ်မၤန့ၣ်လီၤ. ဒီးပကကွၢ်က့ၤဒီးလံာ်စီဆှံအဂၤတတီၤ ဖဲရိမ့ၤအဆၢဒိၣ် 2 ဒီးအဆၢဖိ 4 န့ၣ်, မ့တမ့ၢ်ဘၣ်ဒီး, မ့ၢ်နတသ့ၣ်ညါလၢယွၤအဘျုးဆူတၢ်ပီၢ်ယၢ်လီၤက့ၤအသးဘၣ်ဒီး, တကပၤယွၤအဘျုးအကိၢ်, ယွၤအဘျုးထူအကိၢ်တီၢ်, ဒီးအတၢ်ကိးအသး, ဒီးအတၢ်ဝံသးစူၤန့ၣ်ဧါ. ခီမ့ၢ်ပမ့ၢ်တပီၢ်ယၢ်လီၤက့ၤပသးဘၣ်ဒီး, ကစၢ်ယွၤလၢအဟ့ၣ်ပှၤတၢ်ဘျုးထူကိၢ်တီၢ်, တနံၤဒီးတနံၤ ပကအီၣ်ဘၣ်အီဘၣ်အဂီၢ်န့ၣ် ကစၢ်ယွၤလူလီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါန့ၣ်, ဘၣ်ဆၣ်တဘျီခီၣ်ကဲအီၤလၢပမၤတရီတပါက့ၤကစၢ်ယွၤန့ၣ်လီၤ. ဒီးလူၤကၣ်အဆၢဒိၣ် 3 အဆၢဖိ 9 န့ၣ်, မၤသးဒ်န့ၣ်ဒီး, သးထီၣ်တၢ်သးလၢအကြၢးဒီးတၢ်ပီၢ်ယၢ်လီၤက့ၤသးန့ၣ်တက့ၢ်. ဒီးသုတစံးလီၤသုသးလၢစီၤအၤဘြၤဟၣ်မ့ၢ်ပပၢ်န့ၣ်တဂ့ၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သု လၢယွၤမၤလၢာ်အံၤကဲထီၣ်လၢစီၤအၤဘြၤဟၣ်အတဲာ်န့ၣ်လီၤ. တဘျီကစၢ်ယ့ၣ်ၡူးခရံာ် ဒီးအပှၤ တၢ်မၢဖိသ့ၣ်တဖၣ်နီၤ, ဖဲန့ၣ်ဖဲလၢ အဝဲတဲန့ၣ် အဝဲဖှံလီၤဝဲဒၣ်တၢ်ချံလီၤ. ဖှံလီၤတၢ်ချံဒုး ဖှံလီၤတၢ်ချံအဒိၣ်ဒုးဖှံတခါလီၤနီၤ. ဖှံတခါလီၤ, ဘၣ်ဆၣ်နာ်လၢမုၢ်နၤခီန့ၣ် ပှၤလၢအလဲၤဖှံလီၤလၢမုၢ်နၤခီန့ၣ် ဖှံလီၤကွံာ်ဒီးနီၢ်စံးစၢ်ချံလီၤ. ဒီးလၢပမ့ၢ်တဲတၢ်လၢန့ၣ် တၢ်လၢနီၢ်စံးစၢ်ဒီးဘုန့ၣ် ဘၣ်သ့ၣ်သ့ၣ်ကလီၤဂာ်လိာ်ဘၣ်သးနီၤ. မုၢ်မဆါတနံၤနီၤ နီၢ်စံးစၢ်ဒီးဘုန့ၣ် ဘၣ်သ့ၣ်သ့ၣ်ကလီၤဂာ်လိာ်ဘၣ်သးလီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တဲဒၣ်, ယဖှံလီၤတၢ်ချံန့ၣ် ယဖှံလီၤလၢအဂ့ၤလီၤ. ဘၣ်ဆၣ်ဒီးမဲထီၣ်ကွံာ်ဒီးနီၢ်စံးစၢ်ချံလီၤ. ဒီးအပျဲၢ်အဘီၣ်န့ၣ်စံးဘၣ်ဒ်န့ၣ်, မ့ၢ်စံးဒ်န့ၣ် ပကလဲၤထဲးထီၣ်ကွံာ် နီၢ်စံးစၢ်ကျါန့ၣ်အချံ ဒီးကစၢ်ယ့ၣ်ၡူးခရံာ်တဲန့ၣ်, ထိးဘူးတဂ့ၤ မၤဘူးတဂ့ၤ, ကဒိၣ်ထီၣ်ဒၣ်ဝဲဒ်သိးသိး, တုၤမ့ၢ်အဆၢကတီၢ်မ့ၢ်ဘၣ်န့ၣ်, ယကမၢပှၤဟဲကူးက့ၤအီၤ, ဒီးနီၢ်စံးစၢ်ချံန့ၣ်, ဘုအသၣ်ချံဒုး ယဆိကမိၣ်သး, အသၣ်ချံန့ၣ် ဘုန့ၣ်အချံဒုးကလီၤဆီန့ၣ်ဒ်နီၢ်စံးစၢ်ချံစ့ၢ်နီၤ, တုၤမ့ၢ်လၢအသၣ်လီၤန့ၣ်, အဃိန့ၣ် ယကမၢပှၤကူးခိၣ်ဒီးဝၣ်ခိၣ်က့ၤအီၤလၢဖီပူၤလီၤ. အဃိန့ၣ် ခဲအံၤန့ၣ် ကစၢ်ယွၤအဲၣ်ဒိးမၤလဲၤပူၤနီၤ, တၢ်ကိၢ်တၢ်ဂီၤတၢ်ကီတၢ်ခဲဒုးဟဲမ့ၢ်ဟဲပၢၢ်ထီၣ်မ့ၢ်လီၤ. Coronavirus ဖဲန့ၣ် တၢ်မၤအလီၤမၢ်ဖဲန့ၣ်ခဲန့ၣ် မ့ၢ်လၢဝဲကိးဒံနီၢ်ဂၤဒဲး ပကဘၣ်ပီၢ်ယၢ်လီၤက့ၤပသး, ပမ့ၢ်ပီၢ်ယၢ်လီၤက့ၤသးန့ၣ် တလိၣ်လၢပကဘၣ်မၤတၢ်ထဲထဲန့ၣ် ကစၢ်ယွၤမၤန့ၢ်ပှၤတၢ်ခဲလၢာ်လီၤ. တၢ်လၢပလိၣ်န့ၣ် ကစၢ်ယွၤမၤန့ၢ်ပှၤခဲလၢာ်လီၤ. တလိၣ်လၢ ကစၢ်ယွၤန့ၣ် အဲၣ်ဒိးဝဲလၢပှိၢ်လၢ ကတိၤသွံတၢ်ဒီးပှၤကိးမံၤန့ၣ်, လိၣ်ဒၣ်လၢပှၤဟီပတကတိၤတၢ်ဒီးအီၤ, လိၣ်ဒၣ်လၢပှၤဟီပတသးပူၤပြဲဒီးအီၤ, ပကျဲဟးထီၣ်ဝံၤအီၤ, ပအဲၣ်ဒိးက့ၤအိၣ်ဒံးဒၣ်လၢဖၤရိၤအဒူၣ်အထၢပူၤလီၤ. ဘၣ်မနုၤအဃိလဲၣ်န့ၣ်, ဖဲပှၤအံၣ်စရ့လးဖိတဖၣ်န့ၣ် တၢ်ထုးထီၣ်ကွံာ်လၢဖၤရိၤအပူၤန့ၣ် လဲၤဆီပျီစီၤမိၤၡ့ဆှၢအီၤနီၤ, စီၤမိၤၡ့ဆှၢအီၤန့ၣ် လဲၤဆီပျီ, ဘၣ်ဆၣ်သနာ်က့ ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲစ့ၢ်န့ၣ် အဝဲတဲဒီးစီၤမိၤၡ့န့ၣ်, ပမ့ၢ်အိၣ်ဒီးလၢဖၤရိၤအပူၤန့ၣ် ပကအီၣ်ဘၣ်အီဘၣ်တၢ်ဂ့ၤန့ၢ်ဒံးအအံၤတက့ၢ်. နက့ဆိကမိၣ်ဘၣ် ပဝဲပှၤခရံာ်ဖိလၢမုၢ်မဆါန့ၣ် အဒ်န့ၣ်တမ့ၢ်, ပအဲၣ်ဒိးက့ၤအိၣ်ဒံးဒၣ်လၢဖၤရိၤအဒူၣ်အထၢအပူၤန့ၣ်လီၤ. အဃိန့ၣ်ဒီး ဒ်သိးပသုတက့ၤအိၣ်န့ၣ် ပကဘၣ်ဟီထီၣ်ကွံာ်တၢ်သ့ၣ်တဖၣ် ခဲလၢာ်ခဲဆ့, ဒီးပကဘၣ်ဃၣ်ဃီၤက့ၤသးလၢကစၢ်အအိၣ်န့ၣ်လီၤ. ဒီးအဂၤတကတီၢ်န့ၣ် ဖဲ 2 ပ့းတရူးအဆၢဒိၣ် 3 ဒီးအဆၢဖိ 9 န့ၣ်, ကစၢ်တမၤယံာ်မၤနီၢ်အသးလၢၤဘၣ်. လၢအတၢ်စံးပာ်အဂ့ၢ်အကျိၤ ဒ်ပှၤကညီတနီၤနီၤ ပာ်တၢ်မၤယံာ်မၤနီၢ်အသိးန့ၣ်ဘၣ်. မ့မ့ၢ်အဝံသးစူၤတၢ်ဃဲၤဃဲၤလီၤ. အဂ့ၢ်ဒ်အံၤ, တဘၣ်အသးလၢပှၤကတုၤလၢတၢ်ဟးဂီၤနီတဂၤဘၣ်, မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ဖှီၣ်ယာ်လီၤကွံာ်အသးအဂီၢ်န့ၣ်လီၤ. ကစၢ်ယွၤဝံသးစူၤတၢ်, အဂ့ၢ်ဒ်အံၤ, တအဲၣ်ဒိးဝဲလၢအတၢ်ဘၣ်တ့သ့ၣ်တဖၣ်, တအဲၣ်ဝဲလၢအဖိလံၤပျဲၢ်ဘှီသ့ၣ်တဖၣ်, တအဲၣ်ဒိးဝဲလၢပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် သုတတုၤလၢတၢ်ဟးဂူာ်ဟးဂီၤနီတဂၤတဂ့ၤ, အဲၣ်ဒိးဝဲဒၣ်လၢ ကဖှီၣ်ယာ်လီၤကွံာ်အသးဒီး ကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ဒီးကပၢဘၣ်တၢ်ဒီးခရံာ်တပူၤဃီ, ဒီးကအိၣ်ဘၣ်က့ၤလၢပၢ်အဂီၢ်ထံးပူၤဃီန့ၣ် လိၣ်ဘၣ်ဝဲဒၣ်အဃိန့ၣ် တမၤဟးဂီၤဒံး မုၣ်ကီၤလံၢ်ဒီးအကလူးသ့ၣ်တဖၣ်န့ၣ်လီၤ. လၢတၢ်အဃိန့ၣ် တၢ်ဖှီၣ်ယာ်လီၤကွံာ်သးန့ၣ် တၢ်မ့ၢ်တၢ်ဟဲဆူပၢ်အဂီၢ်ထံးန့ၣ်လီၤ. ပကွၢ်က့ၤဖိသဒါအနီၢ်ကစၢ်ဒၣ်ဝဲ, ဖဲအဝဲဘၣ်ကွၢ်, အဝဲဟံးထီၣ်အပၢ်တၢ်ဖိတၢ်လံၤနီၤ, ဒီးဟံးထီၣ်ဒီးမၤလၢာ်ဂီၤဝဲဒီး ဖဲလၢတၢ်ဖိတၢ်လံၤတဖၣ်လၢာ်ဝဲဒီး ကဘၣ်ဟးအိၣ်ဝဲဒ်န့ၣ်ဒ်န့ၣ်အဆၢကတီၢ်အခါန့ၣ် သ့ၣ်နီၣ်ထီၣ်က့ၤအပၢ် လၢအတၢ်အဲၣ်အီၤတဂၤ, ဒီးစံးဝဲဒ်န့ၣ် ယကဟဲက့ၤဆူယပၢ်အဂီၢ်ထံး, ဒီးယကစံးလီၤသးလၢယကကဲနုာ်နၤဒ်ပှၤကုၢ်အပှၤတဂၤအသိး, ဒ်ဖိသဒါအသိးန့ၣ်မ့ၢ်ပဟဲက့ၤလံဧါ. ဒ်ဖိသဒါအသိးန့ၣ်မ့ၢ်ပဟဲက့ၤလံဧါ. ပကကွၢ်က့ၤ ဒ်န့ၣ်အသိး တၢ်အိၣ်ဖှိၣ်တဖုစ့ၢ်ကီးမ့ၢ်တၢ်ဒ်န့ၣ်လီၤ. တၢ်အိၣ်ဖှိၣ်န့ၣ်ပထံၣ်အီၤလၢပမဲာ်တသ့ဘၣ်. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် ခရံာ်အတၢ်အိၣ်ဖှိၣ်လၢ ပကဘၣ်အဲၣ်လိာ်ကွံလိာ်ပသး, ပကဘၣ်ပျၢ်လိာ်ပတၢ်ကမၣ်, ပကဘၣ်သူၣ်ကညီၤသးကညီၤလိာ်သးဒီးတဂၤဒီးတဂၤ, ဒီးပကဘၣ်ဆၢထၢၣ်ဂၢၢ်ကျၢၤကစၢ်ယွၤတၢ်မ့ၢ်တၢ်တီအပူၤ, ဒီးပကဘၣ်မၤလိကစၢ်ယွၤအကလုၢ်ကထါ, တၢ်မၤလိကစၢ်ယွၤအကလုၢ်ကထါဒုး လိၣ်ဝးပာ်တ့ၢ်အီၤတမ့ၢ်ဘၣ်. မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပှၤကိးမုၢ်နံၤဒဲးပတၢ်အိၣ်မူ, လၢပကလဲၤခီဖျိဒီးတနံၤတနံၤအဂီၢ်န့ၣ်, တၢ်ဒုးသ့ၣ်နီၣ် ပပာ်တ့ၢ်အီၤတမ့ၢ်ဘၣ်. ပမ့ၢ်ပာ်တ့ၢ်တၢ်မၤလိကစၢ်ယွၤကလုၢ်ကထါန့ၣ် တၢ်မုၢ်လၢ်အခီၣ်တဘျီ နတသ့ၣ်ညါဘၣ်. တၢ်ဒ်န့ၣ်အဃိန့ၣ် သရၣ်တဂၤတဲဝဲဒၣ်ဒ်အံၤ, ဖဲလၢသးလဲၤအိၣ်လၢယိၤကီၢ်တဂၤ, ယိၤကီၢ်ခါန့ၣ် သး passport ဒီး visa န့ၣ် လၢာ်ဆီပျီ, ဘျီဒ်န့ၣ် သးက့ၤလၢကီၢ်ပယီၤတသ့လၢၤဘၣ်. ဒီးဖဲန့ၣ်လီၤန့ၣ် သးဃ့ဘါထုကဖၣ်ဒီးသးထံၣ်ဝဲဒၣ် သထ့တဂၤ, ဒီးတၢ်တဲသးလဲၤ လဲၤအိၣ်ဒီးသး, လဲၤအိၣ်ဒီးသး, ဒီးသးကမၤန့ၢ်နၤတၢ်ခဲလၢာ်, လဲၤသ့န့ၢ်ကါသးကါဒီးဒုးအီၤန့ၢ်သးထွံၣ်အဆၣ်, ဒီးသးလဲၤအိၣ်ဒီးသး တၢ်မၤန့ၢ်အီၤဒ်န့ၣ်လီၤ. ဒီးဖဲန့ၣ်လီၤန့ၣ် ဖူလ့ဟဲစနၤ မၤတကွၢ်သးဘၣ်နီၤ ဒုးသ့ၣ်နီၣ်ထီၣ်က့ၤသးလၢအမ့ၢ်ဝဲဒၣ် တၢ်အိၣ်လၢပပၢ်အဂီၢ်ထံးန့ၣ်, တၢ်ကီတၢ်ခဲ တၢ်ကိၢ်တၢ်ဂီၤ, တၢ်သဘံၣ်ဘုၣ် တၢ်လၢပတူၢ်တန့ၢ်ခီၣ်တကဲသ့ၣ်တဖၣ်န့ၣ် တလိၣ်ပကွၢ်ဆၢၣ်မဲာ်ဘၣ်. ပမ့ၢ်အိၣ်လၢပၢ်အဂၢၢ်ပူၤ, တၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်အဂၢၢ်ပူၤန့ၣ် မတၤတဂၤမးဟဲမၤဘူၣ်ဘၣ်တဂၤ, မုၣ်ကီၤလံၢ်အီၤဟဲနုာ်ဝဲဒီးသ့စ့ၢ်ဘၣ်, ဟဲနုာ်ဝဲတအိၣ်ဘၣ်. မုၣ်ကီၤလံၢ်ပျဲထုးထီၣ်နဝံၤ ဟဲနုာ်ဝဲတအိၣ်ဘၣ်. နမ့ၢ်တအိၣ်ဒံးဘၣ်လၢတၢ်အိၣ်ဖှိၣ်ပူၤ, နမ့ၢ်တအိၣ်ဒံးဘၣ်လၢ ပၢ်အဟံၣ်အဂၢၢ်အပူၤဒံးဘၣ်လီၤ. တလိၣ်လၢမုၣ်ကီၤလံၢ်ဘၣ်. နကစၢ်ဒၣ်နဲန့ၣ်တလိၣ်မုၣ်ကီၤလံၢ်, လဲၤတၢ်ဘျ့ဘျ့လီၤ, မုၣ်ကီၤလံၢ်မၤညီညီလီၤ. အဃိန့ၣ်နီၤ လိၣ်ဒၣ်လၢပဝဲကိးဒံနီၢ်ဂၤဒဲး ပကဖှီၣ်ယာ်လီၤက့ၤသးဒီး ဟဲက့ၤဆူကစၢ်အအိၣ်န့ၣ်လီၤ. ဒီးပကကွၢ်က့ၤဖဲ လံာ်စံၣ်တဲၤတဲလီၤတၢ်အဆၢဒိၣ် ကစၢ်ယွၤန့ၣ်မၤတၢ်အိၣ်ဒီးအဆၢကတီၢ်ဒီးအဆၢကတီၢ်လီၤ. ပကဖးဝဲဒၣ်လံာ် ပကထံၣ်န့ၣ်ဖဲန့ၣ်လီၤ. ယကဖးလၢလံာ်စီဆှံအညါညါ လံာ်စံၣ်တဲၤတဲလီၤအဆၢဒိၣ် 3 ဒီးအဆၢဖိကွၢ်ဖဲ 1, 2, 3 ဖဲန့ၣ် လၢတၢ်မၤအသးလၢဟီၣ်ခိၣ်အံၤ, မၤသးဖဲအကတီၢ်ဒၣ်ဝဲ လၢကစၢ်ယွၤဃုထၢအီၤန့ၣ်လီၤ. ပာ်လီၤဝဲတၢ်အကတီၢ်, တၢ, တၢ်အိၣ်ဖျဲၣ်ဒီး တၢ်အိၣ်ဖျဲၣ်ဝံၤလီၤန့ၣ် အကတီၢ်န့ၣ်ဘၣ်သံလီၤ. တၢ်အကတီၢ်လၢတၢ်သူၣ်လီၤဖျးလီၤအကတီၢ်ဒီး တၢ်အကတီၢ်လၢတၢ်ထဲးကွံာ်အကတီၢ်စ့ၢ်ကီးလီၤ. တၢ်အကတီၢ်လၢတၢ်မၤသံအဂီၢ်ဒီး တၢ်အကတီၢ်လၢတၢ်မၤဘျါက့ၤစ့ၢ်ကီးလီၤ. ကစၢ်ယ့ၣ်ၡူးခရံာ် ဘၣ်တၢ်မၤသံအီၤ, ဘၣ်တၢ်မၤဘျါက့ၤပှၤလၢအဘၣ်တၢ်တီၢ်အဃိလီၤအဃိန့ၣ်, အဃိဒ်န့ၣ်လီၤ. တၢ်အကတီၢ်လၢတၢ်ဂုၤလီၤပှၤအဂီၢ်ဒီး တၢ်အကတီၢ်လၢတၢ်သူၣ်ထီၣ်ဘှီထီၣ်အဂီၢ်လီၤ. အဝဲပာ်လီၤဝဲဒၣ်တၢ်အကတီၢ်ဒီး တမ့ၢ်ကွၢ်ဝဲဒၣ် လံာ်တၢ်သိၣ်တၢ်သီအိၣ်ဝဲဒၣ်လၢတၢ်မၤလိပူၤန့ၣ် အိၣ်ဝဲဒၣ်ယဲၢ်လံာ်. လံာ်ကတိၤဒိမ့ၢ် လံာ်တၢ်သိၣ်တၢ်သီတမံၤ, အဝဲဒၣ် ပှၤတဲဝဲဒၣ် လံာ်တၢ်ကူၣ်ဘၣ်ကူၣ်သ့, လံာ်တၢ်ကူၣ်ဘၣ်ကူၣ်သ့န့ၣ်ဝဲဒၣ် လံာ်တၢ်စံၣ်တဲၤတဲလီၤတၢ်, လံာ်တၢ်သးဝံၣ်တဖၣ်တၢ်သးဝံၣ်, လံာ်တၢ်ကတိၤဒိ, ဒီးလံာ်ယိၤဘး, ဒီးအိၣ်ဒံးတဘ့ၣ်ဒံး သးပ့ၤနီၣ်, အဝဲန့ၣ်မ့ၢ်ဝဲဒၣ်လံာ်တၢ်ကတိၤဒိသ့ၣ်တဖၣ်န့ၣ်လီၤ. ဟ့ၣ်ပှၤတၢ်ကတိၤဒိလၢ ပကသ့နီၣ်ဖးတၢ်ဂ့ၢ်ဒီးတၢ်အဲၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤတၢ်ပီၢ်ယၢ်လီၤက့ၤသးဒ်န့ၣ်, ဖဲ 2 စီၤပၤအဆၢဒိၣ် 20 ဒီးအဆၢဖိ 1 ပမ့ၢ်ကွၢ်န့ၣ် စီၤစကၤရံယၤ အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးကစၢ်ယွၤတဲဘၣ် ဝံယၡါယၤန့ၣ် တၢ်လၢဝံလၢပျၢၤန့ၣ် ကစၢ်ယွၤမ့ၢ်တဲအီၤန့ၣ် ကဘၣ်လဲၤဝဲလီၤ. ဒ်ကစၢ်ယွၤတဲအသိးန့ၣ် ကဘၣ်တဲဝဲဒ်န့ၣ်လီၤ. တဲအက့ၢ်အကူတသ့ဘၣ် ကဘၣ်တဲဒ်န့ၣ်လီၤ. ဒီးဝံယၡါယၤန့ၣ် လဲၤလၢစီၤစကၤလၢကစၢ်ယွၤန့ၣ် တဲဘၣ်ဝံယၡါယၤတဲလဲၣ်, လဲၤလၢစီၤစကၤရံယၤအအိၣ်န့ၣ်, ဒီးစံးအီၤဒ်အံၤ, တၢ်ဆါန့ၣ်တဘျါလၢၤဘၣ်, နကသံလီၤ. အဃိန့ၣ် တၢ်လၢနကြၢးမၤလိာ်နဖိနလံၤနဖိနမါတၢ်န့ၣ် မၤလိာ်အီၤ, ဒီးနကသံလီၤ. ဘၣ်ဆၣ်ဒီးဝံယၡါယၤလဲၤဒီးတဲဝဲလီၤ. စီၤစကၤရံယၤ ကစၢ်ယွၤတဲခဲဒုးနကသံလီၤ. နတၢ်ဆါန့ၣ်တဘျါလၢၤဘၣ်. အဃိသတးန့ၣ် နကဘၣ်သံလီၤ. ဒီးစီၤစကၤရံယၤန့ၣ် က့ၤဃၣ်သးလၢတၢ်ဒုးအီၤကျဲလၢတၢ်ဆီၣ်လီၤက့ၤသးလၢတၢ်ပီၢ်ယၢ်လီၤက့ၤသးလၢသံန့ၣ်, ကစၢ်ဧၢ, သ့ၣ်နီၣ်ထီၣ်က့ၤယၤ ယတၢ်မၤဂ့ၤသ့ၣ်တဖၣ်, ယတၢ်မၤဂ့ၤသ့ၣ်တဖၣ်န့ၣ် အတၢ်မၤဂ့ၤသ့ၣ်တဖၣ်န့ၣ် ကအိၣ်ဝဲတဘျုးခါ, ဒီးဖဲန့ၣ်ဒီးကစၢ်ယွၤနၢ်ဟူဝဲဒၣ်စီၤစကၤရံယၤအတၢ်ဟီၣ်ဟ့သး, ဒီးအတၢ်ပီၢ်ယၢ်လီၤက့ၤအသးနီၢ်နီၢ်အဃိသတးဒီး ဝံယၡါယၤက့ၤမၤတတုၤဒံးလၢ တဖျိဒံးလၢနီၢ်အချၢဒံးဘၣ်ဒီး ယွၤအကလုၢ်ဘၣ်ကဒါက့ၤလီၤ. ဝံယၡါယၤလဲၤဒီးတဲဘၣ်ကဒီးစီၤစကၤရံယၤန့ၣ်, အဂ့ၢ်ဒ်အံၤ, ယနၢ်ဟူလံနတၢ်ထုကဖၣ်, ဒီးနတၢ်ဟီၣ်ဟ့သးလံအဃိသတးဒီး ယကပာ်မူဒံးနၤ 15 နံၣ်, ယကမၤထူၣ်ဖျဲးနၤလၢအဟးဆူၣ် အသုးသ့ၣ်တဖၣ်, ဒီးယကဒုးထီၣ်ဘှီထီၣ်နၤန့ၣ်, တၢ်န့ၣ်မ့ၢ်တၢ်ပီၢ်ယၢ်လီၤက့ၤသးန့ၣ်လီၤ. ဒ်န့ၣ်အသိး ပဝဲလၢမုၢ်မဆါတနံၤညါအံၤ ဖိလံၤပျဲၢ်ဘီၣ် ဒီပုၢ်ဒီဝဲၢ်လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပအိၣ်ဒံးလၢ ပတစူၢ်က့ၤနာ်က့ၤကစၢ်ယွၤမ့ၢ်ဂ့ၤ, ပတဒုးစူၢ်ဒိးတဘျၢဒံးပသးမ့ၢ်ဂ့ၤ, ကစၢ်ယွၤမၤန့ၢ်ပှၤတၢ်ထူၣ်ဖျဲးဝံၤလံ, အိၣ်ဒၣ်တခါလၢပကဘၣ်ပီၢ်ယၢ်လီၤက့ၤအသးဒီးဟဲက့ၤဆူအဂၢၢ်အပူၤန့ၣ်လီၤ. ဒ်န့ၣ်အသိး ဒ်လံာ်ကတိၤဒိ, လံာ်မၤတၢ်ဟ့ၣ်ပှၤတၢ်အဒိအတဲာ်မ့ၢ်ဂ့ၤ, ကစၢ်ယွၤတဂၤလၢအအဲၣ်ပှၤအံၤန့ၣ် တမ့ၢ်အဲၣ်ပှၤလၢတၢ်အဲၣ် အတနီၢ်တစးတမ့ၢ်ဘၣ်. မ့မ့ၢ်အဲၣ်ပှၤလၢတၢ်အဲၣ်အထူအယိာ်ဒီးမူက့ၤပှၤလၢတၢ်မူအကျဲန့ၣ်လီၤ. မ်ပဝဲဖိလံၤပျဲၢ်ဘီၣ်ကိးဂၤဒဲး ပကသ့ပီၢ်ယၢ်လီၤက့ၤပသး, ဒီးဟဲက့ၤဆူကစၢ်အဂီၢ်ထံး, ဒီးပကသံကွၢ်လိာ်က့ၤသး, မ့ၢ်ယအိၣ်လံလၢ ယအိၣ်ယဲလၢတၢ်ချၢဒံးဧါ, မ့မ့ၢ်အီၤန့ၣ် ယအိၣ်လၢပၢ်အကျိၤလၢပူၤလံဧါ. မ်ပဝဲဖိလံၤပျဲၢ်ဘီၣ်ကိးဒ်နီၢ်ဂၤဒဲး ပကသံကွၢ်လိာ်သကိးက့ၤသးဒီး ဃးက့ၤပသးဒီး အိၣ်မူက့ၤဒ်တၢ်ဘၣ်ကစၢ်ယွၤဒီး မုၢ်တနံၤ ပကက့ၤအိၣ်ဘၣ်သကိးလၢဧ့ဒ့ၣ်တၢ်သၣ်လီၢ် လၢကစၢ်ယွၤကတဲာ်ကတီၤပာ်န့ၢ်ပှၤတၢ်လီၢ်လၢအမုာ်, လၢတၢ်မဲာ်ထံမဲာ်နိတအိၣ်ဘၣ်, တၢ်သးဝံၣ်တအိၣ်ဘၣ်, မ့ၢ်ထဲတၢ်အမုာ်, တၢ်ကိၢ်တၢ်ဂီၤတၢ်ဆူးတၢ်ဆါတအိၣ်ဘၣ်အလီၢ်န့ၣ်, မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါ, ဒီးယတၢ်ဒုးသ့ၣ်နီၣ်ထီၣ်က့ၤသုလၢဟါဒီးဆၢကတီၢ်နၤလီၤ. မ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤ ပဝဲဒီပုၢ်ဒီဝဲၢ်ကိးဒ်နီၢ်ဂၤဒဲးလၢဟးထီၣ်ဆၢကတီၢ်န့ၣ်တက့ၢ်. ဃ့ဘါထုကဖၣ်.